အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ တနံၤညါအံၤ လၢလါ August 15 သီ 2026 ဟါလီၤခီ တၢ်ကစီၣ်တၢတဘိလၢယကတဲအီၤလၢဟါဝဲန့ၣ်လီၤနီၤ. ယဃုတဲဝဲဒၣ်တၢ်ဂ့ၢ်ခိၣ်တီလၢပကတဲနီၢ်သးဘၣ်ထွဲဘၣ်ဃးဝဲဒၣ်ဒီး Ukraine Russia အတၢ်ဒုးန့ၣ်လီၤ. ဖဲမဟါတနံၤ ယတန့ၢ်ဟဲတဲဘၣ်ဘၣ်မနီၤ. အနီၢ်ကီၢ်န့ၣ် တၢ်ကစီၣ်န့ၣ် update သးဖဲလၢမဟါတနံၤလံ တၢ်ဒုးတၢ်ယၤဆဲးလဲၤဒံးအသးဒ် မူတကိးသ့ၣ်နီၤ အတဝံၤဒံးဘၣ် ဒီးကဝံၤအခါဖဲလဲၣ်န့ၣ် ပတသ့ၣ်ညါဘၣ်. ဒီးပှၤလၢအကကျဲၤန့ၢ်ဝဲဒၣ်လၢ ပှၤခံဂၤအံၤ ကကွၢ်လီၤမဲာ်ဒီးကတဲသကိးတၢ်ဒီးကမၤဝံၤတၢ်ဒုးစ့ၢ်ကီးန့ၣ် အတအိၣ်ဝဲဒၣ်နီတဂၤဘၣ်, ဒီးလၢအကျဲၤတ့ၢ်ဝဲဒၣ်လၢအပူၤကွံာ်တရၢနာ်က့န့ၣ် အတ work ဘၣ် တန့ၢ်ဘၣ်. အဃိသတးန့ၣ် တၢ်ဒုးဆဲးလဲၤသး တၢ်ဒုးမ့ၢ်ဆဲးလဲၤဒံးအသးန့ၣ် တမူတကိးသ့ၣ် အိၣ်ဒၣ်လၢပှၤ တၢ်သံတၢ်ပှၢ်နီၤ ပှၤသုးဖိမ့ၢ်ဂ့ၤ ကမျၢၢ်ဖိမ့ၢ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဂၤသံၣ်ဝါစီၤန့ၣ် အါထီၣ်ဝဲဒၣ် ဒီးပိာ်ထွဲတၢ်ခံလၢတၢ်ပှ့ၤတၢ်ကလံၤမနုၤမတၤ တၢ်ကီတၢ်ခဲတၢ်ဝံတၢ်ကၤန့ၣ် ကအါထီၣ်ဝဲဒၣ်န့ၣ်လီၤ. ဖဲအံၤ သမူသကိးသ့ၣ် ဖဲနီၤ UN ပာ်ဖျါဝဲဒၣ်ကဲအံၤနီၤ ဖဲ 2026 ထီၣ်အံၤန့ၣ် ထီၣ်သ့ၣ် 2026 ထီၣ်ကလၢာ်ဒီးသီတဘ့ၣ်ဟီနီၤ ဃိးလါလံဒီးနီၤ အဝဲတဝးလံ တဝးဘျဲၣ်လံ. အအံၤန့ၣ် ပတဲန့ၣ်မးလၢ 2026 အနံၣ်အံၤန့ၣ် Russia ခးဝဲဒၣ် Ukraine န့ၣ် ပှၤကမျၢၢ်ဖိသံဒီးဘၣ်ဒိအါန့ၢ်ဒံးဝဲဒၣ်လၢအပူၤကွံာ်န့ၣ်လီၤ. အါန့ၢ်ဒံးဝဲဒၣ်ပူၤကွံာ်လီၤ. ဘၣ်ဆၣ်န့ၣ် လီၤဆီဒၣ်တလါညါအံၤန့ၣ် အဝဲသံအါဒိၣ်ထီၣ်ကဒီး ဘၣ်မနုၤဃိလဲၣ် တလါညါအံၤန့ၣ် မဟါကအုတလါ စးထီၣ်ဖဲမဟါကအုတလါ တလါညါန့ၣ် Ukraine န့ၣ် အဝဲအမျိာ်တၢ်ဒီသဒၢ Patriot အချ့ကဒီသဒၢအမူးပူၤလိၤန့ၣ် အဂံၢ်စၢ်နီၤ အဃိသတးန့ၣ်ဒီးဘၣ်ဝဲဒၣ်ကကၢလီၤ. ဒီးစးထီၣ်သးလၢတၢ်ဒုး 2022 တဆီဆီ 22, 23, 24, 25 န့ၣ် ပှၤသံန့ၣ် စှၤန့ၢ်ဒံးဝဲဒၣ်လၢပှၤသံဝဲဒၣ်ဖဲ 2026 အနံၣ်န့ၣ်လီၤ. ပှၤသံခဲခဲန့ၣ် ပတဲဝဲဒၣ်လၢကမျၢၢ်နီၤ ပတတဲဒ်လၢသုးဘၣ်နီၤ. အဃိန့ၣ် UN တဲဝဲဒၣ်လၢ 2026 အနံၣ်အိၣ်လီၤန့ၣ် ပှၤကမျၢၢ်ဖိလၢ Ukraine န့ၣ် သံဝဲဒၣ် 431 ဂၤနီၤ, 431 ဂၤ ဒီးဘၣ်ဒိန့ၣ် 2000 ဘျဲၣ် တစှၤန့ၢ် 2000 ဘၣ်. ဒီးနီၣ်ဂံၢ်နီၣ်ဒွးသ့ၣ်တဖၣ်ဒ်န့ၣ် တမ့ၢ်နီၢ်ဆါလၢအလီၤတံၢ်ဘၣ်နီၤ လၢအဝဲသ့ၣ်သ့ၣ်ညါဝဲ ထံၣ်န့ၢ်ဝဲတရၢလီၤနီၤ လၢအဝဲအိၣ်လီၤဘံၣ်အိၣ်လီၤဘၢလၢတၢ်လီၢ်လၢအဝဲသ့ၣ်လဲၤဝဲဒၣ်တတုၤဘၣ်နီၤ တၢ်ဒုးပျီလၢအဝဲသ့ၣ်လဲၤဝဲတတုၤဘၣ် တၢ်သ့ၣ်တဖၣ်န့ၣ် လၢတၢ်မဲာ်ညါ front line သ့ၣ်တဖၣ်န့ၣ် အသံအဘၣ်ဒိန့ၣ်ကအိၣ်ဒံး. သနာ်က့လၢ UN မၤနီၣ်မၤဃါဝဲဒၣ်ဒီးထံၣ်န့ၢ်ဝဲဒၣ်အမိၢ်လံၤမိၢ်ပှၢ်လၢအဝဲသ့ၣ်လူၤန့ၢ်ဝဲဒၣ်န့ၣ်တရၢန့ၣ် အနီၣ်ဂံၢ်ဝဲဒၣ်ပှဲၤပှဲၤအံၤ. အဃိသတးန့ၣ် တၢ်နာ်ဝဲဒၣ်လၢ ခီပညီန့ၣ် ကဘၣ်အါန့ၢ်ဒီးအဝဲအံၤလီၤ. ကဘၣ်အါန့ၢ်ဒံးဝဲဒၣ်လၢပှၤသံန့ၣ် 431 ဂၤ ဘၣ်ဒိန့ၣ် 2000 ဘျဲၣ် သနာ်က့န့ၣ် အနီၢ်ကီၢ်န့ၣ် ကဘၣ်အါန့ၢ်ဝဲဒၣ်ဝဲအံၤန့ၣ်လီၤ. ဒီးခဲခဲန့ၣ် Russia ခးတၢ်ဆူၣ်မး မူတကိးသ့ၣ် Russia အသကိးအိၣ်မ့ၢ်ဧါခဲအံၤ အတၢ်ဆူၣ်ထီၣ်ဝဲဒၣ်လၢ North Korea အမျိာ် ဒီးခဲခဲအံၤန့ၣ် Putin တဲလီၤဝဲနီၤ, Putin တဲလီၤဝဲရှဲရှဲလီၤ. မုၢ်မဆါတနံၤညါန့ၣ် သမူကီးသ့ၣ်နီၤ ကီၢ်တဘ့ၣ်ဒီးတဘ့ၣ်ကမၤသံလိာ်သး ကကူၣ်သံလိာ်သး ကဂုာ်န့ၢ်လိာ်သးထံကီၢ်န့ၣ် တမၤခူသူၣ်မၤခူလံၤဘၣ်နီၤ, တဲရှဲရှဲ တဲပျီပျီ တဲဝံၤဒီးမၤလီၤနီၤ, ဂံၢ်ဆူၣ်တဂၤဒီးအီၤလီၤ. အဝဲမုၢ်မဆါတနံၤညါ တၢ်အိၣ်သးတဒ်သိးလၢညါဘၣ်. လၢညါန့ၣ် သးကူၣ်တၢ်မံၤမံၤ သးမၤတၢ်မံၤန့ၣ် ဘၣ်မၤခူသူၣ်မၤခူလံၤ, ဘၣ်သူအီၣ်တၢ်မဲာ်ချံမနုၤမတၤ ခဲခဲန့ၣ် တလိၣ်တၢ်မဲာ်ချံဘၣ်နီၤ, တဲလီၤရှဲရှဲ လူၤ မၤသံ ခး ဂုာ်တံၢ်တံၢ်လီၤနီၤ, အဃိဒီးဂံၢ်မ့ၢ်ဆူၣ်တဂၤဒီးအီၤလီၤ. ဖဲဖဲအံၤန့ၣ် Putin တဲဝဲဒၣ်လၢ ပာ်ဖျါထီၣ်ဝဲဒၣ်ရှဲရှဲ ဘၣ်မနုၤတၢ်ကစီၣ်န့ၣ် အပၢၢ်လီၤဝဲဒၣ်ဖးယံာ်လံနီၤ, ပၢၢ်လီၤဝဲဒၣ်လၢ Zelenskyy န့ၣ် တဲဝဲဒၣ်က့မ့ၢ်ဧါ, ဒ်သိးလၢ North Korea သုးကဟဲဃီ North Korea မျိာ်ဟဲဃီ, ဟဲဃီမးတကးဘၣ် ဟဲဃီဆီလီၤသးဒီး ခဲခဲန့ၣ်မျိာ်န့ၣ်ခးဒၣ်လၢ Ukraine ကီၢ်ပူၤလၢကူၣ်လံမ့ၢ်နီၤ. ဒီး Putin တဲဝဲဒၣ်ရှဲရှဲလီၤ ခဲခဲအံၤန့ၣ် သးဝဲဒၣ်ဒီး North Korea မ့ၢ်နီၤ, စံးတၢ်န့ၣ် အဝဲ Russia ဒီး North Korea န့ၣ် ပအိၣ်ဝဲဒၣ်ဒီးတၢ်အၢၣ်လီၤအီလီၤလၢ ပကမၤစၢၤလိာ်သး, ဒီး Russia တဲဝဲဒၣ်လၢ အဝဲ North Korea န့ၣ် ကမၤစၢၤပှၤ, ဒီး North Korea န့ၣ် ကြေညာလီၤရှဲရှဲလီၤ, ပကမၤစၢၤဝဲဒၣ် Russia လၢတၢ်ဒုးအပူၤ, လၢအဝဲလိၣ်ဘၣ်မျိာ်ဧါ လိၣ်ဘၣ်ကျိချံဧါ လိၣ်ဘၣ်သုးဧါန့ၣ်နီၤ. အဃိန့ၣ် မ့မ့ၢ်တဲန့ၣ် အဝဲသ့ၣ်တဲလီၤဝဲဒၣ်ပျီပျီရှဲရှဲလံနီၤ, တလိၣ်ဘၣ်ဘၣ်လဲၤတဲဝဲဒၣ် မၤက့န့ၣ် တဘၣ်ဘၣ် တဘၣ်တၢ်သိၣ်တၢ်သီဘၣ် တကြၢးဘၣ်တဂ့ၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ကဲအံၤ အဝဲ ပတဲဝဲဒၣ်လၢ ဖျါသးလၢ Russia န့ၣ် အဝဲအစ့ၢ်ကီးအိၣ်ဝဲဒၣ်လၢ North Korea ကဆှၢန့ၢ်အမျိာ် ဆှၢန့ၢ်အသုး ဒီးဆှၢဝဲဒၣ်လၢအပူၤကွံာ်န့ၣ် ဝံၣ်လံသုးန့ၣ်သံခဲခဲန့ၣ် အဝဲကဟဲဒီးအသီတဝီဒီး ဟဲလၢကျဲလံဒ်သိးပတဲန့ၣ်မ့ၢ်နီၤ တနီၤနီၤအိၣ်ပာ်စၢၤလၢ front line လံ ဒီးခးဝဲဒၣ်ကျိဖးဒိၣ်လံ ဒီးတၢ်သ့ၣ်တဖၣ်န့ၣ်အဖီခိၣ်န့ၣ်ဒီးလီၤဂာ်လၢ တနီၤနီၤကဆိကမိၣ်ဝဲဒၣ် ဒီးနကွၢ်မ့ၢ် Ukraine နာ်က့ဒီး ပှၤမၤစၢၤအီၤယဲဒၣ်နီၤ လၢန့ၣ်န့ၣ် အသိၣ်မှံၤ တၢ်မ့ၢ် Ukraine အီၤဒုဒီး တၢ်စုတၢ်ကဝဲၤဒီး ပှၤမၤစၢၤအီၤသနာ်က့လၢသုးအီၤဒုတဟဲဘၣ်မ့ၢ်နီၤ သုးအီၤဒုတဟဲဘၣ် ဟဲဝဲတသ့ဘၣ် ဘၣ်မနုၤဃိလဲၣ် အဝဲတအိၣ်ဝဲဒၣ်ဒီးတၢ်အၢၣ်လီၤလၢထံကီၢ်ဖဲနီတဘ့ၣ်လၢ အဝဲမ့ၢ်ဒုးတၢ်န့ၣ် အသုးကဘၣ်ဟဲမၤစၢၤတအိၣ်ဘၣ်မ့ၢ်နီၤ အပတီၢ်ထဲန့ၣ်ယတတုၤဒံးဘၣ် မ့မ့ၢ်သးလၢ Russia ဒီး North Korea ဒ်န့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး အဝဲခီပညီ လၢယမ့ၢ်ဒုးတၢ် ယမ့ၢ်လိၣ်ဘၣ်နသုး နဘၣ်ဟဲဆှၢ သံဃုာ်မူဃုာ် လိၣ်ကျိ လိၣ်ဖးဒိၣ် ကျိဖးဒိၣ် အမနုၤဟဲဆှၢအီၤ အကဲတမံၤမ့ၢ်နီၤ သနာ်က့လၢ Ukraine န့ၣ် အဝဲတမၤဘၣ်ဝဲဒၣ်တၢ်အၢၣ်လီၤဒီးထံကီၢ်နီတဘ့ၣ်နီတခါဘၣ် ဒီးအပီသးကနုာ်လီၤဝဲဒၣ် NATO ဒီးပှၤခးအီၤဘျီဒုဒီး ဖဲန့ၣ် တၢ်ဒီသဒၢလၢအဂီၢ်နီၤဒီးတလၢပှဲၤဝဲဒၣ်ဒ်သိးလၢ တၢ်ဒီသိၣ်ဒီမှံၤ ပတီၢ်ဘၣ်မ့ၢ်နီၤ ပမ့ၢ်တဲလၢဒီသိၣ်ဒီမှံၤလၢန့ၣ် အ line သိၣ်မှံၤတသိၣ်မှံၤသနာ်က့ သိၣ်မှံၤလၢကခးစၢၤတၢ်အပတီၢ်န့ၣ်တန့ၢ်ဒံးဘၣ်မ့ၢ်နီၤ တအိၣ်ဘၣ် တၢ်အၢၣ်လီၤတအိၣ်ဘၣ်အဃိန့ၣ် မၤတသ့ဘၣ် ဒီးတၢ်သံကွၢ်ကအိၣ်ထီၣ်ဝဲဒၣ်လၢ Ukraine ဒီး တၢ်စုတၢ်ဝဲၤလဲၤန့ၣ်ဒီးဘၣ်လီၤ North Korea ဟဲဆှၢမၤစၢၤန့ၢ် Russia တန့ၢ် အတဒ်သိးဘၣ် တမူတကိးသ့ၣ်နီၤ တၢ်လၢ Ukraine ဟီဒ်န့ၣ် အတဒ်သိးဘၣ်န့ၣ် ကဲ အတဒ်သိးဘၣ်စံးတၢ်န့ၣ် Ukraine န့ၣ် ခဲခဲန့ၣ် အလီၤဂာ်လၢအလဲၤခးန့ၢ်ဝဲဒၣ်လၢ Russia အကီၢ်မိၢ်ပှၢ်အပူၤ ဒီးခးဝဲဒၣ်သပှၢ်ကတၢၢ်လီၤ. ဖဲ2026ထီၣ်န့ၣ်ဒီး အဝဲ prove ပျးဝဲဒၣ်တၢ်စုတၢ်ဝဲၤလၢတ့ထီၣ်ဒီး ခးဝဲဒၣ်သပှၢ်ပထံၣ်အသိး ပတဲအသိးမ့ၢ်နီၤ သုနၢ်ဟူတ့ၢ်ဝဲဒၣ်အသိးန့ၣ် ဒီး Ukraine န့ၣ် တချုးလၢအဝဲလဲၤခးန့ၢ်ဒၣ်လၢ Russia အကီၢ်ပူၤဘၣ်န့ၣ် ပှဲၤနံၣ်ဂ့ၤ စးထီၣ်လၢ 2022, 3, 4, 5, 4နံၣ် 5နံၣ်အတီၢ်ပူၤအံၤန့ၣ် အဝဲအိၣ်ဒၣ်လၢဘၣ်ဒီသဒၢသးတခါလီၤ. ပှၤဟဲခးအီၤနီၤ, ပှၤဟဲခးဒီးဘၣ်ဒီသဒၢသး, ပှၤဟဲခးဘၣ်ဒီသဒၢသးလီၤ. ဒီးအဝဲန့ၣ်န့ၣ် ပှၤဟဲခးအီၤ, ပှၤဟဲဂုာ်န့ၢ်အကီၢ်, ပှၤဟဲမၤသံအီၤ တမ့ၢ်ဝဲဒၣ်ဒ်သိးလၢအဝဲ တမ့ၢ်ဝဲဒၣ်ဒ်သိးလၢ အဝဲလဲၤခးဝဲဒၣ် Russia, လဲၤဒုးဝဲဒၣ် Russia, လဲၤမၤသံဝဲဒၣ် Russia, လဲၤဂုာ်န့ၢ် Russia အကီၢ် တမ့ၢ်ယဲန့ၣ်ဘၣ်မ့ၢ်နီၤ. အတၢ်လီၤဆီန့ၣ် အိၣ်ဝဲဒၣ်ဖဲလၢပဘၣ်ခွဲးအီၤမ့ၢ်ဘၣ်က့ၤ. အဃိန့ၣ် ပမ့ၢ်ဆိကမိၣ်လီၤလၢတကူးလၢဖးဖီလီၤဒီး လၢနဂၤတကိးအိၣ်ဝဲမၤစၢၤသ့လၢဒီး မၤစၢၤတသ့ဘၣ်လီၤ မ့ၢ်ဧါ, နမၤစၢၤယၤမၤစၢၤခါတဒ့ အကဲတမ့ၢ်န့ၣ် အိၣ်ဝဲဒၣ်အါစုအါဘျီန့ၣ် ပတဲပခွဲးအီၤမ့ၢ်တဘၣ်ဘၣ်လီၤဒီး အဝဲ သနာ်က့ ဒ်သိးတဲန့ၣ် ပှၤလၢအအါပ့ၤဝဲဒၣ် Russia ဒီးအအိၣ်လီၤ. Russia ထံဖိကီၢ်ဖိအိၣ် ဒီးထံကီၢ်လၢအဒီသိၣ်ဒီမှံၤဒီး Russia နာ်က့န့ၣ် အါပ့ၤလီၤ. ဒီးအဘူးကတၢၢ်ဒ်သိးလၢ North Korea န့ၣ် သုထံၣ်အသိးလီၤ. အဃိသတးန့ၣ်ဒီး အဝဲလၢအံၤ လၢပှၤတနီၤနီၤကဆိကမိၣ်ထီၣ်ဝဲဒၣ်လၢ Ukraine ဒီးပှၤမၤစၢၤအီၤသ့, Russia ပှၤမၤစၢၤအီၤတသ့ဘၣ်လဲၣ်. အဃိန့ၣ် တၢ်လၢအတဒ်သိးဘၣ်န့ၣ် အိၣ်ဝဲဒၣ်ဖဲဖဲန့ၣ်. မ့ၢ် Ukraine န့ၣ် အမ့ၢ်အိၣ်ဒၣ်အဝဲလၢ Russia မ့ၢ်တလဲၤခးဘၣ်န့ၣ် အတဘၣ်တၢ်နီတမံၤဘၣ်. ဒီး Russia ဒီးအဝဲလဲၤခးပှၤညီ လဲၤဒုးပှၤညီလီၢ်ကီၢ်ပှၤကီၢ် ဒီးလဲၤမၤသံတၢ် အဃိသတးန့ၣ် ပှၤတဂၤလၢ်လၢ် ကီၢ်ဖဲလဲၣ်တဘ့ၣ်လၢလၢ အမ့ၢ်ဟ့ၣ်တၢ်မၤစၢၤ မ့ၢ် support ဝဲဒၣ် Russia န့ၣ် တမံၤဃီလီၤ. လဲၤမၤသံတၢ် လဲၤမၤဝီတၢ် မၤတၢ်ကမၣ် မၤ war crime မ့ၢ်နီၤ လၢအဝဲပၣ်ဃုာ်ဂီၢ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် Zelenskyy ဃ့ထီၣ်ဝဲဒၣ်တၢ်ကရၢကရိလၢ ဟီၣ်ခိၣ်ချၢဒီဖျၢၣ်မ့ၢ် UN ဧါ မ့ၢ်မနုၤအမတၤမ့ၢ်နီၤ နပျဲကဲအံၤတသ့ဘၣ်နီၤ. ခီပညီ နမ့ၢ်ပျဲဝဲဒၣ်ကဲန့ၣ် ဒီးထံကီၢ်လၢအဂၤန့ၣ် ကကွၢ်လိလီၤ. လၢတဘ့ၣ်မၤသ့ လၢတဘ့ၣ်မၤသ့ ယလဲၤဒုးပှၤကီၢ်လိၣ်ဝဲလၢယသကိးအိၣ် ယသကိးဟဲဒုးကဲယၤ ယသကိးဟဲမၤစၢၤယၤ ဘၣ်န့ၣ် ဆူမဲာ်ညါန့ၣ် အကကဲထီၣ်တၢ်ကီတၢ်ခဲ အဃိန့ၣ် Ukraine တဲဝဲဒၣ်လၢ မ့မ့ၢ်ဒ်အံၤသၢပျၢၤန့ၣ်နီၤ ခီပညီ ပှၤလၢအကဘၣ်တူၢ်တၢ် ပှၤကဘၣ်လၢ အကဘၣ်တူၢ်သံသးတူၢ်တၢ်န့ၣ် တမ့ၢ်ထဲ Ukraine လၢၤဘၣ် ဆူမဲာ်ညါတပတီၢ်န့ၣ် ကလဲၤထီၣ်ဝဲဒၣ်ဆူတၢ်ချၢသ့န့ၣ်လီၤ. ဒီးပတဲတၢ်ဒုးခဲခဲန့ၣ် အဝဲဘျးလီၤသးမ့ၢ်နီၤ နသိၣ်မှံၤယၤသိၣ်မှံၤ ဒီးအဝဲအံၤတခါ ကဲ ဖဲဖဲအံၤန့ၣ် ဖဲမဟါကအုတနံၤန့ၣ်နီၤ လၢ Latvia မ့ၢ်နီၤ Latvia တမ့ၢ် Latvia ဘၣ် Latvia န့ၣ် drone လဲၤယူၤကဒီးဝဲဒၣ်လံနီၤ ဒ်သိးပတဲ Latvia န့ၣ် အကဲဝဲဒၣ် NATO အကီၢ်အိၣ်ဝဲဒၣ်လၢမုၢ်ထီၣ် အဝဲကဲဘူးလီၤအသးစ့ၢ်ကီးဒီး Russia အကီၢ်ဆၢ ဒီး Belarus ဖဲဖဲန့ၣ်မ့ၢ်နီၤ အဝဲန့ၣ်န့ၣ် လၢကဲထီၣ်ဒီးသးအသီတဘျီဒီးလံလၢ drone လဲၤယူၤ အဝဲပကိးဒၣ်လၢ hybrid warfare လၢ Russia မၤညီနုၢ်ဝဲဒၣ် ဒီးပတဲထီၣ်သးအပူၤကွံာ် မဟါကအုတနွံသုသ့ၣ်နီၣ်ထီၣ်ဒံးဧါနီၤ လၢတၢ်ကစီၣ်လၢ America intelligence တဲဝဲဒၣ်လၢ Russia န့ၣ် က test ကွၢ်ဝဲဒၣ် ကခးစၢ်ပၠးဝဲဒၣ် NATO အကီၢ်လၢမုၢ်ထီၣ်န့ၣ် ဖဲနံၣ်တဘ့ၣ်အလၢာ် အဃိန့ၣ်ဒီးမ့ၢ်စးထီၣ်လံဧါ မ့ၢ်စးထီၣ်ကယီကယီလံဧါနီၤ ကမၤပၠးဝဲဒၣ်စဲးဖိစဲးဖိ အဲၣ်ဒိးသ့ၣ်ညါဝဲဒၣ်မ့ၢ် NATO န့ၣ် အဘူးဒၣ်ဧါ မ့ၢ်အိၣ်ကတီၤသးထဲလဲၣ် မနုၤမတၤမ့ၢ်နီၤ သ့ၣ်တဖၣ်န့ၣ်န့ၣ် အဃိသတးန့ၣ် ခဲခဲယကဒုးနဲၣ်သုဟီၣ်ခိၣ်ဂီၤတဘ့ၣ်နီၤ ထံကီၢ်လၢနကထံၣ်ဝဲဒၣ်အ blue တရၢန့ၣ်န့ၣ် အဝဲကဲဝဲဒၣ် NATO ထံကီၢ်နီၤ. NATO ကီၢ်အိၣ်ဝဲဒၣ်32ဘ့ၣ် ခဲလၢာ်ခဲဆ့န့ၣ်အိၣ်ဝဲဒၣ်ပှဲၤအံၤ, ဒီးပၣ်ဃုာ်စ့ၢ်ကီးဝဲဒၣ်ဒီးလၢ North America ခံဘ့ၣ်လၢအမ့ၢ်ဝဲဒၣ် America ဒီး Canada ဒီးဖဲဖဲအံၤန့ၣ် ပမ့ၢ်တဲဝဲဒၣ်လၢအဝဲ Latvia န့ၣ် အိၣ်ဝဲဒၣ်ဖဲလဲၣ် ဖဲအံၤနီၤ ဘူးဝဲဒၣ် Russia ကီၢ်ဆၢနီၤ. ထံကီၢ်လၢအဝဲအကဲဘူးဝဲဒၣ်ဒီး Russia ကီၢ်မိၢ်ပှၢ်သ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ် တၢ်သူၣ်ပျံၤသးဖုးဒီးတၢ်ဘၣ်ပျံၤဘၣ်ယိၣ်န့ၣ် အိၣ်အါန့ၢ်ဒံးဝဲဒၣ်ထံကီၢ်လၢအအိၣ်ကၠီၤကၠူၤယံၤထီၣ် ဒ်သိးလၢတၢ်လီၢ်ခံသ့ၣ်တဖၣ် ပကကွၢ်ဝဲဒၣ်လၢမ့ၢ် Austria နီၤ Czech န့ၣ် ဘူးဒံး Slovakia န့ၣ် ဘူးလီၤနီၤ ပမ့ၢ်တဲလၢ Belgium မ့ၢ် Netherlands Germany France Italy တရၢမၤသးကၠီၤကၠူၤထီၣ်ဖးဒိၣ်ညါနီၤ သနာ်က့လၢအဘူးတရၢဟီဒ်န့ၣ် ကဲဘူးလီၤအသးဒီး Russia ကီၢ်န့ၣ်န့ၣ် အိၣ်ဝဲတၢ်တရၢအံၤန့ၣ် Russia ကီၢ်မိၢ်ပှၢ်အံၤ Belarus နီၤ အဃိသတးန့ၣ် Latvia န့ၣ် အိၣ်ဝဲဒၣ်ဖဲအံၤနီၤ နကထံၣ်ဝဲဒၣ်တၢ်တက့ၢ်အံၤ အဝဲအံၤ Latvia တၢ်တဘ့ၣ်န့ၣ် ကဲဝဲဒၣ် Latvia နီၤ အဝဲ Russia အိၣ်ဖဲလီၤန့ၣ် အကီၢ်ဆၢအိၣ်ဖဲလီၤ အအံၤလၢ Estonia ကီၢ်ဆၢအိၣ်ဖဲလီၤ ဒီးလၢအဝဲအံၤ Lithuania နီၤ Lithuania ဒ်န့ၣ် အကီၢ်ဆၢတကဲဘူးဝဲဒၣ် Russia ဘၣ် ဒီးကဲဘူးဝဲဒၣ်လၢ Russia ကီၢ်မိၢ်ပှၢ်ဘၣ် ဒီးကဲဘူးဝဲဒၣ်လၢ Russia ကီၢ်ပူၤတက့ၢ် နကထံၣ်ဖဲအံၤ ပကွၢ်လၢ Kaliningrad နီၤ အိၣ်ဝဲဒၣ်ဖဲအံၤ ကဲဘူးဖဲအံၤ အဃိန့ၣ် Poland Lithuania နီၤ အဝဲဒၣ် Poland Lithuania အိၣ်ဝဲဒၣ်ဖဲဖဲအံၤ ဒီး Russia န့ၣ် အိၣ်ဝဲဒၣ်လၢကီၢ်ကဆူး အဃိန့ၣ် ကီၢ်ခံဘ့ၣ်အံၤန့ၣ် NATO ကီၢ်မုၢ်ထီၣ်ခံဘ့ၣ်အံၤန့ၣ် အဝဲကဲဘူးဝဲဒၣ်ဒီး Russia အကီၢ်ဖဲဖဲခံခါလၢာ်လီၤ. အဃိသတးန့ၣ် Latvia န့ၣ် ကဲတၢ်တဘ့ၣ်အံၤနီၤ drone လဲၤယူၤကဒီးလၢအကီၢ်ဆၢဒီးလံ ဒီးဖဲမဟါကအဝဲသ့ၣ်ဘၣ်ပျဲထီၣ်ဒီးဝဲဒၣ်ကဘီယူၤ ဒီးလူၤဆှၣ်တၢ်ဒီးလူၤခးပိၢ်ဖးကဒီးဝဲဒၣ်န့ၣ်လီၤ. အဝဲအံၤလၢတၢ်တဂၢၢ်တၢ်တကျၢၤဘၣ်နီၤ အဃိန့ၣ် ထံကီၢ်လၢအဝဲအိၣ်ဘူးဝဲဒၣ်ဒီး Russia အကီၢ်ဆၢမိၢ်ပှၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်လၢ လီၤဘၣ်ယိၣ်ဒိၣ်ကတၢၢ်လီၤ. အဃိန့ၣ် အဝဲသ့ၣ်န့ၣ် မၤဃံးထီၣ်ဝဲဒၣ်ထံဆၢကီၢ်ဆၢ အဝဲဆီလီၤတီၤ ဆီလီၤမံဆီမတၤ ဆီလီၤဝဲဒၣ် drone ဆီလီၤဝဲဒၣ်သုးသ့ၣ်တဖၣ်န့ၣ်လၢ အဝဲကွၢ်စူၣ်ဝဲဒၣ် drone သ့ၣ်တဖၣ်န့ၣ် ဟဲယူၤက့ၤဝံၤက့ၤမ့ၢ်နီၤ. ဒီးလၢအံၤ Finland နီၤ မူတကိးသ့ၣ် Finland န့ၣ် အိၣ်လၢတၢ်ဖီခိၣ်ဝဲသုထံၣ်မ့ၢ်နီၤ အဝဲကဲဘူးစ့ၢ်ကီးဝဲဒၣ်ဒီး Russia ကီၢ်ဆၢ ဒ်သိးလၢပတဲညီနုၢ်န့ၣ်လိာ်သးအသိး ဒီး Finland နာ်က့န့ၣ် အဝဲသ့ၣ်နာ်က့န့ၣ် တမ့ၢ်ခ့မ့ၢ်သဘ့ဘၣ်နီၤ ထီဘိန့ၣ် ဘၣ်ကွၢ်စူၣ်ကွၢ်လဲၤဝဲဒၣ်ထံဆၢကီၢ်ဆၢသ့ၣ်တဖၣ်အံၤ လဲၤဒုၣ်ဒါတၢ်ဟူးတၢ်ဂဲၤလီၤ. ဘၣ်မနုၤဃိလဲၣ် တၢ် Putin အီၤဒ်န့ၣ် တၢ်ကစီၣ်ဟဲဝဲဒၣ်လၢအဝဲသ့ၣ် ကဒုးဝဲဒၣ် က test ကွၢ်ဝဲဒၣ် NATO မ့ၢ်ဧါ. အဃိန့ၣ် Finland နာ်က့န့ၣ် မံတန့ၢ်ဘၣ်နီၤ မုၢ်နၤခီထံဆၢကီၢ်ဆၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆီလီၤဝဲဒၣ် တၢ်ဘံၣ်တၢ်ဘၢဃံးဃီၣ်ဒီလီၤနီၤ ဘၣ်ကွၢ်စူၣ်ဝဲဒၣ်တဖျါဆံးမဲာ်န့ၢ်နီထံၣ်ဘၣ်. မ့မ့ၢ်ကွၢ်လၢ မ့ၢ်ကွၢ်လၢ Sweden န့ၣ် အဝဲယံၤထီၣ်တစဲးဖိ တစဲးဘၣ် ယံၤထီၣ်ဖးဒိၣ်ညါနီၤ အဝဲအကဘၢၣ်စၢၤန့ၣ် အိၣ်ဒံးကီးဒီးပီၣ်လဲၣ်ဖိမတၤဖိဒံး လၢ Norway အီၤဒီးမၤသးခုၣ်ဒိၣ်စဲးဖိနီၤ အိၣ်လၢတၢ်ကတၢၢ်လၢလံခီပၤ ဒီးပတဲဝဲဒၣ်ထီဘိထီဘိ ပတဲဝဲဒၣ်ပီၣ်လဲၣ် Baltic နီၤ ပီၣ်လဲၣ် Baltic သုးမုၢ်သကိးသ့ၣ်လၢ ယတဲမဟါကအု သုမ့ၢ်သ့ၣ်နီၣ်မ့ၢ်နီၤ Russia န့ၣ် က test ကွၢ်ဝဲဒၣ် NATO ထံကီၢ်လၢမုၢ်ထီၣ်န့ၣ် အိၣ်တၢ်တရၢအံၤ ဒီး NATO ထံကီၢ်လၢအအိၣ်ဝဲဒၣ်လၢ Baltic နီၤ Baltic Sea န့ၣ် ပီၣ်လဲၣ်အိၣ်ဝဲဒၣ်ဖဲအံၤ ဒီးပထံၣ်ဝဲဒၣ်လၢထံကီၢ်လၢအမ့ၢ်အိၣ်ဝးတရံးဝဲဒၣ်ပီၣ်လဲၣ် Baltic န့ၣ် အါတက့ၢ်ပကိးဝဲဒၣ်လၢ ထံကီၢ်လၢအအိၣ်ဘူးဝဲဒၣ်ဒီးပီၣ်လဲၣ် Baltic န့ၣ် တၢ်သ့ၣ်တဖၣ်အံၤလီၤနီၤ အိၣ်မနုၤလီၤ အိၣ်ဝဲဒၣ်တရၢအံၤ အိၣ်ဝဲဒၣ် Finland Estonia Latvia အိၣ်တၢ်တရၢအံၤလီၤ. အဃိသတးန့ၣ်ဒီး Russia န့ၣ် အကီၢ်အိၣ်ဒီးဖဲတက့ၢ်လၢတၢ်ကစီၣ်ဒီးသုဘၣ်ပာ်သူၣ်ပာ်သး ဒီးဖဲဖဲန့ၣ် အကီၢ်ဆၢအိၣ်ဝဲဒၣ်ဖဲအံၤ ခီပညီ NATO ထံကီၢ်လၢအကဲဝဲဒၣ် member ခံဘ့ၣ်လၢအကဲဘူးလိာ်သးကီၢ်ဆၢန့ၣ် အအိၣ်ဝဲဒၣ်ဖဲဖဲအံၤလီၤ. အဃိန့ၣ် သုးမုၢ်သကိးသ့ၣ် ပမ့ၢ်ကွၢ်လၢကီၢ်မိၢ်ပှၢ်တၢ်ကဲဘူးန့ၣ် တၢ်သၢက့န့ၣ် အလီၤသးတကဲးဒိၣ်မး Estonia, Latvia, Lithuania န့ၣ် အဝဲအလီၤသးတကဲးဒိၣ်မး အဝဲ Belarus မ့မ့ၢ် Belarus န့ၣ် ပတလိၣ်တဲလၢအဂ့ၢ်လၢၤဘၣ် တၢ်အကဲ Russia အပှၤလီၤမ့ၢ်နီၤ. ဒီးအဃိန့ၣ်န့ၣ် Russia ကသူအီၤအခါဖဲလဲၣ်ဖဲလဲၣ်န့ၣ် နသ့ၣ်ညါလီၤ အခီၣ်ထံးကဲ Ukraine Russia လဲၤဒုးအီၤန့ၣ် စးထီၣ်ဟးထီၣ်ဝဲဒၣ်လၢ Belarus အကီၢ်ကဟဲဝဲနုာ်လီၤလၢ Ukraine ကီၢ်ဝ့ၢ်ခိၣ်ဖဲ ဖဲတၢ်ကီၢ်ဆၢဖဲမ့ၢ်နီၤ သုမ့ၢ်သ့ၣ်နီၣ်န့ၣ် အဝဲန့ၣ်န့ၣ် ကီၢ်ဆၢကဲဘူးဖဲန့ၣ်လီၤ. ကဲဖဲဖဲန့ၣ် တၢ်တခါန့ၣ် အိၣ်တစဲးဖိလီၤနီၤ ကီၢ်ဆၢဖဲလၢအကဲဘူးလိာ်သး အိၣ်တစဲးဖိလီၤ. Russia န့ၣ်နီၤ မ့ၢ်ဒီၣ်တဲာ်ဝဲဒၣ်စံးတၢ်န့ၣ်နီၤ မ့ၢ်ဝဲနုာ်လီၤဒီးဒီၣ်တဲာ်ဝဲဒၣ်ကီၢ်ဆၢတဘိအံၤ မ့ၢ်ထီၣ်တဲာ်လံဘျီဒ်န့ၣ် လၢသၢဘ့ၣ်န့ၣ်တပျးလီၤ တမူကီၢ်သ့ၣ် တပျးစံးတၢ်န့ၣ်နီၤ အဝဲက connect ဝဲဒၣ်ဒီးအသိၣ်မှံၤလၢအံၤ မ့ၢ်အဒိတၢ်ဒုးမ့ၢ်အိၣ်ထီၣ်မ့ၢ်နီၤ အိၣ်လၢ Germany အိၣ်ဖဲလဲၣ် အိၣ်လၢ Slovakia အိၣ်ဖဲလဲၣ် ကလဲၤဝဲဒၣ်ဆူ ကလဲၤခီဃီဝဲဒၣ်ဆူ NATO member ကီၢ်သၢဘ့ၣ်န့ၣ် အဆၢမ့ၢ်ပျဲးဖဲန့ၣ် ကမၣ်လံနီၤ မ့ၢ်မးန့ၣ် စ့ၢ်ကီးကလဲၤ အတၢ်စုတၢ်ကဝဲၤကလဲၤဃီမး လၢခီၣ်တခီပၤမး ပတဲဝဲဒၣ်လၢ ground မ့ၢ်နီၤ ပတဲဝဲဒၣ်လၢ ground တခီပၤန့ၣ် အတၢ်နာ်လံနီၤ အဃိန့ၣ်ကလဲၤလၢကလံၤကျါမ့ၢ်နီၤ ကလံၤကျါနာ်က့န့ၣ် အါစုအါဘျီန့ၣ် လီၤတဲာ် ကဘီယူၤလီၤတဲာ်သ့သ့မ့ၢ်နီၤ အဃိန့ၣ် sensitive မ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးဖဲဖဲန့ၣ် Russia ဒ်န့ၣ်နီၤ အိၣ်ဖဲအံၤ အဃိန့ၣ် Russia ဖျဲဝဲဒၣ်လၢကၠီလံနီၤ ကမၤမနုၤကမၤမတၤဒီးတၢ်ကစီၣ်ပူၤဟဲလီၤဝဲဒၣ်အသိးဒီးပှၤချုးန့ၢ်အဝဲသ့ၣ်တၢ်ကူၣ်တၢ်လဲၤဒီးပှၤတဲလီၤဝဲဒၣ်တၢ်ကစီၣ်အဃိန့ၣ် ထံကီၢ်သ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီန့ၣ်လီၤ. ဒီးပမ့ၢ်တဲလၢအဝဲ Finland ဟီဒီးအိၣ်ဒီးလံပၤနီၤ Finland ဒီး Sweden ဒီး Norway ဟီဒီးအိၣ်လီၤဆီဆီဒီးတပဲဖိ ဒီးအဘၢၣ်စၢၤဟီဒီးအိၣ်ဝဲဒၣ်လၢပီၣ်လဲၣ်ဖဲဖဲမ့ၢ်နီၤ အိၣ်ဝဲဒၣ် North Sea မ့ၢ် Norway ပီၣ်လဲၣ်ဒီး border ဖဲကဒံကဒါနီၤ အဃိန့ၣ်န့ၣ် တၢ်သၢက့အံၤန့ၣ် တၢ်သၢဘ့ၣ်အံၤန့ၣ် အဝဲအကီၢ်ဆၢတခါအံၤမ့ၢ်ထူၣ်ဖျဲးဒီး အဝဲ Russia မ့ၢ်ဝဲနုာ်လီၤဒီး အဝဲ ကထူၣ်ဖျဲးဝဲဒၣ်ဒီး NATO အ member ထံကီၢ်မိၢ်ပှၢ်သ့ၣ်တဖၣ်အံၤလံ တၢ်မၤစၢၤသ့သ့န့ၣ်လီၤ. အဝဲအံၤလၢပဘၣ်ပာ်သူၣ်ပာ်သးတခါစ့ၢ်ကီးလၢပကကွၢ်ဆၢကွၢ်ထံၣ် လၢအဝဲတဲဝဲဒၣ်အသိးန့ၣ် တၢ်ကစီၣ်လၢအသိးန့ၣ် မ့ၢ်ကဲထီၣ်သးန့ၣ် ကမၤဝဲဒၣ်ဖဲလဲၣ်တကွဲးလဲၣ်န့ၣ်လီၤ. အအံၤတခါနီၤ ဒီးဖဲဖဲအံၤသုပာ်သူၣ်ပာ်သး Black Sea နီၤ အဝဲ NATO န့ၣ်နီၤ မ့မ့ၢ်တဲန့ၣ် အထံကီၢ်အိၣ်ဖးရၤညါနီၤ အဝဲ member အိၣ်ဖးရၤ သနာ်က့အ member အိၣ်ပှဲၤအံၤန့ၣ် အကီၢ်န့ၣ် ဘၣ်ယၤအတၢ် အလဲၢ်အထီတပှဲၤသိးဝဲဒၣ် Russia ဒံးဘၣ်မ့ၢ်နီၤ. အဃိန့ၣ် Russia ဒီးကီၢ်တၢ်တဘ့ၣ်န့ၣ်ဧါ အံၤနာ်က့ အဝဲဖျါတက့ၢ်တခီလီၤမ့ၢ်နီၤ ဖျါတလၢာ်ဘၣ်. အဝဲအံၤလၢပဘၣ်ပာ်သူၣ်ပာ်သးနီၤ တမူတကိးနီၤ. ဒီးဖဲဖဲယကက့ၤကဒါဝဲဒၣ်လၢ တၢ်ကစီၣ်တစဲးဖိ ဒီးဒ်လဲၣ် Russia နီၤ Russia န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ် အမဲရကၤ ပာ်ဒ့ၣ်ပာ်ကမၣ်အမဲရကၤန့ၣ် တမ့ၢ်တၢ်အသီဘၣ်, ပာ်ဒ့ၣ်ပာ်ကမၣ်ဝဲလၢညါလံၤလံၤလံ, ပာ်ဒ့ၣ်ပာ်ကမၣ်အမဲရကၤ ပာ်ဒ့ၣ်ပာ်ကမၣ်ဝဲဒၣ် NATO ဘၣ်မနုၤအဃိလဲၣ် တၢ် NATO ဝဲဒီး ကဲဝဲဒၣ် Ukraine အ backbone ဝဲယါ ဟ့ၣ် Ukraine စ့ ဟ့ၣ် Ukraine တၢ်စုတၢ်ဝဲၤ ဟ့ၣ် Ukraine တၢ်ကစီၣ် intelligence ဒီးမုၢ်မဆါတနံၤညါအံၤန့ၣ် Ukraine သူဝဲဒၣ်အနီၢ်ကစၢ်မျိာ် နီၢ်ကစၢ် drone ခးတၢ်လံၤ ခးတၢ်ဘၣ် ခးတၢ်ဟးဂီၤတၢ်ကယၢၤ ဘၣ်ဆၣ်သနာ်က့ တမူတကိးသ့ၣ် တၢ်ကစီၣ်မ့ၢ်တအိၣ်ဘၣ်န့ၣ် အအိၣ်ဖဲလဲၣ် အအိၣ်ဖဲလဲၣ် အ target န့ၣ် အလဲၤဝဲတဘၣ်ဘၣ်, GPS ဟးဃုတဘၣ်ဘၣ်, နခးနၢ်ကၠိလဲၤနၢ်ကၠိလီၤ. အဃိသတးန့ၣ်ဒီး ပှၤခးတၢ်ခဲလၢာ်န့ၣ် ပှၤဆ့ၣ်ဝဲဒၣ်လၢ pickup ပှၤကွၢ်ဝဲဒၣ် GPS ပှၤခးဝဲဒၣ်ဘၣ်မ့ၢ်နီၤ. အဃိန့ၣ် နကန့ၢ်ဘၣ်ဝဲဒၣ်တၢ်ကစီၣ်လၢ satellite လၢတၢ်ဖီခိၣ်အဂီၢ်န့ၣ် ဒ်သိးလၢအမဲရကၤတၢ်ကစီၣ် intelligence သ့ၣ်တဖၣ်န့ၣ်လီၤ မၤစၢၤဝဲဒၣ် Ukraine. အဃိသတးန့ၣ် အသီတဘျီကဒီးလၢ Russia န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်အမဲရကၤ ဘၣ်မနုၤဃိလဲၣ် တၢ်ခဲခဲအံၤ Ukraine နာ်က့န့ၣ် ခး Russia ဘၣ်ဖးနးညါ လၢဝ့ၢ်ပူၤလၢ Moscow အမ့ၢ်ပှၤဆါသိလီၤ ပှၤပာ်သိလီၤ အမ့ၢ်ပှၤပှဲၤသိလီၤသ့ၣ်ဘၣ်ဒိဘၣ်ထံး ဒ်သိးပသ့ၣ်ညါအသိးန့ၣ်မ့ၢ်နီၤ. ဒီးခဲခဲအံၤန့ၣ်လၢ လီၤဆီဒၣ်တၢ် Moscow လၢဝ့ၢ်ခိၣ်အပူၤဆံးဆံးန့ၣ် အဝဲပကတဲလဲၣ်နီၤ သိဆဲၣ်တနီၤနီၤန့ၣ် ဘၣ်တၢ်ပံးကွံာ်အီၤလံ သိတအိၣ်လၢၤဘၣ်. ဒီးလၢအအိၣ်ဒံးတရၢန့ၣ် အိၣ်ဒံးတရၢန့ၣ် နကလဲၤဘိဘၣ်အဂီၢ်န့ၣ် နဘၣ်လဲၤရဲၣ်လီၤနသးဖးထီ, ဘၣ်လဲၤရဲၣ်သးဖးထီလီၤ နဘိဘၣ်လံန့ၣ် ပှၤတဟ့ၣ်နၤ ဒီဒူၣ်ဒီထၢဘၣ်မ့ၢ်နီၤ ကါတခိၣ်န့ၣ်ဒီးတခိၣ်လီၤ. ပှၤလံၤပှ့ၤလံၤကဲန့ၣ်မ့ၢ်တမ့ၢ်လၢတၢ်ဝံတၢ်ကၤဆၢကတီၢ်န့ၣ် အဝဲမၤသးကဲန့ၣ် အဃိန့ၣ် ဒ်သိးပတဲန့ၣ် မူကီးသ့ၣ်သုမ့ၢ်ပာ်သူၣ်ပာ်သးန့ၣ်နီၤ ယတဲထီဘိလီၤ. ဒီး Russia ကဲဝဲဒၣ်ထံကီၢ်တဘ့ၣ်လၢကဲဒိၣ်ကဲထီ လၢသိလၢချါဆါသိနီၤ ကတၢၢ်တၢၢ်န့ၣ် လၢအကီၢ်ပူၤမးန့ၣ် သိတအိၣ်လၢၤလၢအကမျၢၢ်ဖိဂီၢ်ထံဖိကီၢ်ဖိအဂီၢ်လၢၤဘၣ်န့ၣ် တၢ်ဘၣ်ဒိဘၣ်ထံးန့ၣ် လဲၤဘၣ်က့ၤဘၣ်ကဒါက့ၤအီၤ ပှဲၤမျးကယၤလဲၣ်. တၢ်ဘၣ်ဒိဘၣ်ထံးဆူ ခီပညီ တၢ်က့ၤဘၣ်ဒိဘၣ်ထံးက့ၤဝဲဒၣ်ဆူအအိၣ်န့ၣ် ပှဲၤမျးကယၤလဲၣ်ဆံးအါလဲၣ်န့ၣ် ကစၢ်ဆိကမိၣ်က့ၤဘၣ်လီၤမ့ၢ်နီၤ. ဒီးလၢတၢ်ဒုးတၢ်ယၤအဃိန့ၣ် တမူတကိးသ့ၣ် တၢ်ခံသၢ ပှၤကကွၢ်ဝဲဒၣ် ပဝဲဒၣ် inflammation ပကကွၢ်ဝဲဒၣ်တၢ်ကီတၢ်ခဲ တၢ်ဃံတၢ်စ့ၤအိၣ်ထီၣ်ဆိကတၢၢ်န့ၣ် မ့ၢ်ဒၣ်မနုၤလဲၣ် ပှၤကွၢ်ဝဲဒၣ်သိလီၤ. ပှၤကွၢ်ဝဲဒၣ်ကလဲၤကွၢ်ဆိဝဲဒၣ်လၢသိအပှ့ၤလီၤ. အဝဲလဲၤသိတခါန့ၣ် ဒီးလၢဟီၣ်ခိၣ်ချၢဒီဖျၢၣ်ပှၤသူဝဲဒၣ်ကါသိချံသိမတၤဒုသိမတၤဒုသိမ့ၢ်နီၤ. အဃိန့ၣ် ပှၤကွၢ်ဆိဝဲဒၣ်လၢသိတခါန့ၣ်လီၤ. အဃိန့ၣ် တၢ်မ့ၢ်တဂၢၢ်မ့ၢ်တကျၢၤထီၣ်ဘၣ်လံဒီး တၢ်ဘၣ်ယိၣ်မ့ၢ်အိၣ်ထီၣ်လဲၣ်န့ၣ် သိပှ့ၤန့ၣ်အထီလီၤ. ဒီးမ့ၢ်ကိညၢ်လီၤမ့ၢ်ကယၤလီၤကဲန့ၣ် အလီၤလီၤ. ဒီးခဲကဲအံၤဒီးပထံၣ်ဘၣ်ဝဲဒၣ်လၢ သိပှ့ၤအတဂၢၢ်တကျၢၤဘၣ် ခီဖျိသးလၢ အဝဲ Russia နာ်က့န့ၣ် အဝဲ သိဆါသိထုးထီၣ်သိဘၣ်ဒိဘၣ်ထံး ဒီးလၢ Middle East နာ်က့တၢ်ဒုးန့ၣ် ထံကီၢ်လၢဆါသိသ့ၣ်တဖၣ်နာ်က့န့ၣ် ဘၣ်ဒိဘၣ်ထံး လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်မ့ၢ်နီၤ ကဲထီၣ်ဝဲဒၣ်ဟီၣ်ခိၣ်ချၢဒီဖျၢၣ် inflammation လၢဘၣ်ကွၢ်ဆၢၣ်မဲာ်ဝဲဒၣ်သိပှ့ၤဒိၣ် ဒီးတမ့ၢ်ထဲသိဘၣ်တၢ်လၢအဂုၤအဂၤသ့ၣ်တဖၣ်နာ်က့န့ၣ် တၢ်တီထီၣ်တီလီၤတီဆါအီၤတသ့တဘၣ်လၢၤဘၣ်အဖီခိၣ်ဒီးတၢ်ပှ့ၤထီၣ်အိၣ်ဝဲဒၣ်စ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါနီၤ ဒီး Russia န့ၣ် ပာ်ကမၣ်ဝဲဒၣ် အမဲရကၤဟ့ၣ်လီၤဝဲဒၣ် Ukraine တၢ်ကစီၣ် intelligence လၢအဃိန့ၣ်လီၤ လၢတၢ်ဂ့ၢ်ကဲန့ၣ်အဃိန့ၣ်လီၤ Russia တဲဝဲဒၣ်လၢ Ukraine န့ၣ် အခးဝဲဒၣ်သးဘၣ် အခးဝဲဒၣ်သးဘျၢ မၤဟးဂီၤန့ၣ်နီၤ ခးကဘီဒီးကဘီလီၤစုၣ်ခးမုၢ်ဘၣ် မ့တမ့ၢ်ဝဲဒၣ်လၢအမဲရကၤဟ့ၣ်မၤစၢၤအီၤဒီး NATO ဟ့ၣ်အီၤတၢ်စုတၢ်ကဝဲၤဘၣ်န့ၣ် အသ့ၣ်ညါဝဲ အဝဲဒၣ်ဒ်သိးလၢ Ukraine န့ၣ် အလၢာ်ဖးယံာ်လံ. အဃိန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်လီၤနီၤ ပာ်ဒ့ၣ်ပာ်ကမၣ်ဝဲဒၣ်ဒီး NATO ဒီးအမဲရကၤန့ၣ်လီၤ လၢနသုဟ့ၣ်မၤစၢၤဝဲဒၣ် Ukraine ဟ့ၣ်လီၤဝဲဒၣ် Ukraine တၢ်စုတၢ်ကဝဲၤ ဟ့ၣ်လီၤဝဲဒၣ် Ukraine စ့ ဟ့ၣ်လီၤဝဲဒၣ် Ukraine တၢ်ကစီၣ် အဃိသတးန့ၣ် ခဲခဲန့ၣ် အဝဲသ့ၣ်န့ၣ် ဘၣ်တူၢ်ဘၣ်က့ၤဝဲဒၣ်မ့ၢ်နီၤ အဃိဒီးအသးတမံကဒီးဝဲဒၣ်ဘၣ်န့ၣ်လီၤ. သးတမံဝဲဒၣ် သးတမံဝဲဒၣ် NATO ဘၣ် သးတမံဝဲဒၣ် အမဲရကၤဘၣ်မ့ၢ်နီၤ အဝဲအံၤတခါ ဒီးဖဲဖဲအံၤန့ၣ် ဒ်သိးပတဲန့ၣ်မ့ၢ်နီၤ အဝဲ Zelenskyy ဟီဒုဒီး ဃ့လီၤ ဃ့လီၤ တၢ်လၢအဂၤဟီဒုဒီး မၤတၢ်လီၤ မၤတသ့ အဃိန့ၣ် အိၣ်ဒီးသိၣ်မှံၤလၢမၤစၢၤအီၤ ဟ့ၣ်အီၤ support အီၤ ဘၣ်ဆၣ်သနာ်က့န့ၣ် အဝဲဒ်သိးပတဲန့ၣ် တၢ်လၢအလိၣ်ဒိၣ်ကတၢၢ်န့ၣ်မ့ၢ်ဝဲဒၣ် မျိာ်တၢ်ဒီသဒၢအချံ အဃိသတးန့ၣ် အဝဲတနံၤညါအံၤ Zelenskyy ဃ့ကဒီးလံ တဲဝဲဒၣ်ဟ့ၣ်လီၤသး ထံကီၢ်လၢတၢ်အိၣ်ဖဲလဲၣ်တကလုာ်န့ၣ် ခီပညီနီၤ အကပှ့ၤဝဲဒၣ်မ့ၢ် အစ့အိၣ်ဒ်သိးပတဲန့ၣ် တၢ်အဝဲစ့အီၤဒီးဟံးလိၢ်ဝဲဒၣ်အိၣ်စ့ ပှၤမၤစၢၤအိၣ်စ့ အကပှ့ၤဝဲဒၣ်အဂီၢ်န့ၣ်ဒီး ပှၤဆါနီၤဒီးတအိၣ်ဘၣ်ဒ်သိးပတဲန့ၣ်မ့ၢ်နီၤ အဝဲတၢ်ဂ့ၢ်ကီတခါ ဖီခိၣ်န့ၣ်ဒီး Ukraine ထံဖိကီၢ်ဖိကမျၢၢ်ဘၣ်တူၢ်ဘၣ်ဝဲဒၣ်နးထီၣ်န့ၣ်လီၤ. မ့မ့ၢ်ဒ်အံၤသၢပျၢၤန့ၣ် သမူသကိးသ့ၣ် အိၣ်ခိးကွၢ်တၢ်ဂၢၢ်ခါကဝၢ်နုာ်လီၤဝဲအံၤန့ၣ် အတၢ်ကဘၣ်အီၤနးန့ၢ်ဒံးဝဲဒၣ်အလီၢ်ခဲကဲဒံးမ့ၢ်နီၤ. ဒ်သိးပတဲန့ၣ် တၢ်စုတၢ်ကဝဲၤ သုးမုၢ်သံၣ်ဘိအိၣ်ကတီၤအသးလၢ North Korea လၢကဟဲမၤစၢၤဝဲဒၣ် Russia တဘျီအံၤ ဖးဒိၣ်န့ၣ်လီၤ. တဲဝဲဒၣ်ကဲန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးသမူသကိးသ့ၣ်ဘၣ်ဃးတၢ်ကစီၣ်တဘိအံၤ အိၣ်ဝဲဒၣ်ပှဲၤပှဲၤအံၤ လၢတၢ်ပိာ်ထွဲ လၢပတဲသးဘၣ်ဃးဒီး Russia Ukraine အတၢ်ဂ့ၢ်န့ၣ်လီၤ. တၢ်ဘျုးလီၤ.